ဟါလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် ကလဲၤကဒီးလၢတၢ်ထီၣ်ဒုးတၢ်ထီၣ်ခးဝဲဒၣ်ပယီၤသုးတၢ်လီၢ် ဖဲထံသၢလဲၤတၢ်ကစီၣ်တဘျီကဒီး, ဘၣ်ဆၣ်သနာ်က့ တၢ်ကစီၣ်တခါအံၤန့ၣ်ဒီး လၢယိၤတကပၤ အဝဲကွဲးဝဲဒၣ် ယိၤတကပၤန့ၣ် ဒုးတကွဲးတၢ်အိၣ်သးလၢန့ၣ်တပၤဘၣ်, ဒီးတသ့ၣ်ညါဝဲဒၣ်ဘၣ်, အိၣ်ဒၣ်တၢ်ကွဲးဝဲဒၣ် တၢ်ဘၣ်ဒိဘၣ်ထံးတၢ်ကဲထီၣ်သးလၢအံၤတကပၤအဂ့ၢ်အကျိၤန့ၣ်လီၤ. တၢ်ကစီၣ်တခါအံၤ ယဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤတၢ်ကစီၣ်ခိၣ်တီ တဲဝဲဒၣ်လၢ รบดุเดือดติดชายแดนตาก กระสุนปืนคอ ลอยตกใส่บ้านฝั่งไทย หนีตายโกลาหล เจ็บสี่ราย အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢတၢ်အကီၢ်ရ့ၣ်တကပၤလၢကီၢ်ဆၢတၢ်ဒုးဆူၣ်ဒိၣ်မး တၢ်တနံၤညါအံၤ ဝံၤဘျီန့ၣ်ဒီး ကျိဖးဒိၣ်ချံ ဟဲလီၤတဲာ်ဝဲဒၣ်လၢယိၤကီၢ်တကပၤ, ဝံၤဘျီန့ၣ်ဒီး ပှၤယိၤဖိသ့ၣ်တဖၣ်စံၣ်ဝဲဒၣ် ပကတဲဒ်လဲၣ်ပျံၤတၢ်မး စံၣ်ထံၣ်န့ၣ် ခုၣ်ဘၣ်လီၢ်ကလၤလီၤ, ဒီးပှၤဘၣ်ဒိဝဲဒၣ်လွံၢ်ဂၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ31 3 2026 ဖဲမုၢ်တၢ်ခံးလီၤလံ, ဖဲ6:59 ဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ပယီၤဒီး KNU အဝဲကွဲးဝဲဒၣ်ယါန့ၣ်လီၤ. ဒီးလၢယိၤကျိာ်တဲဝဲဒၣ် ทหารเมียนมาปะทะเดือดกับกะเหรี่ยง KNU ตลอดทั้งวัน ခးလီၤသးဝဲဒၣ်တနံၤညါန့ၣ်သီတနံၤကျၢၤ จนกระสุนปืนกลและปืนคอไม่ทราบฝ่ายลอยเข้ามาตกฝั่งไทย บ้านฝั่งไทยเก้าหลัง တဲဝဲဒၣ်လၢကျိဖိအချံမ့ၢ်ဂ့ၤ ကျိဖးဒိၣ်အချံမ့ၢ်ဂ့ၤ ဟဲလီၤတဲာ်ဝဲဒၣ်လၢယိၤကီၢ်တကပၤ ဘၣ်ဝဲဒၣ်ပှၤယိၤကီၢ်အဒၢးခွံဖျၢၣ် ယိၤသဝီဖိလၢအိၣ်လၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် ဘၣ်စံၣ်ပူၤဖျဲးအသး ဝံၤဘျီန့ၣ်ဒီး ပှၤဘၣ်ဒိဝဲဒၣ်လွံၢ်ဂၤ မ့မ့ၢ်လၢယိၤတကပၤန့ၣ်ဒီး ခးဟ့ၣ်ပလီၢ်ဝဲဒၣ် ဒီး120 MM အချံခဲလၢာ်လွံၢ်ထံၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ယိၤန့ၣ်ဒီး အဝဲဆှၢထီၣ်ဝဲဒၣ်လံာ်ထီဒါလၢ TBC အအိၣ်လံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဟါလီၤခီယဲၢ်နၣ်ရံၣ်တခီ ဖဲလါထီၣ်31 သီ 3 2026 န့ၣ် ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်လၢထံဆၢကီၢ်ဆၢ လီၤဆီဒၣ်တၢ်သဝီမဲၢ်ကိက့ หมู่ที่ 9 ตำบลมหาวัน อำเภอแม่สอด จังหวัดตาก တဲဝဲဒၣ်စးထီၣ်လၢမုၢ်ဂီၤလံ တုၤလၢဆၢကတီၢ်ခါအံၤန့ၣ် တဲဝဲဒၣ်လၢ တၢ်ခးလီၤသးကဲထီၣ်ဝဲဒၣ် လၢကညီကီၢ်တကပၤ ပယီၤသုးန့ၣ်ဒုးကမ့ၢ်ဝဲဒၣ်သုးနီၣ်ဂံၢ်22 ခးလီၤဝဲဒၣ်အသးဒီး KNU တဲဝဲဒၣ် တၢ်လီၢ်န့ၣ်ဒီးလၢမ့ၢ်လၢပၤ လၢရၤမတံ ကညီကီၢ် အိၣ်တခီတဝၢ်လီၤအသးဒီးလၢယိၤသဝီန့ၣ် မဲၢ်ကိက့ တခီတဝၢ်လီၤသးဒီးသဝီဘၣ်ဟူၣ်မဟါဝိ အိၣ်ဝဲဒၣ်လၢ ตำบลมหาวัน อำเภอแม่สอด န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢကျိဖိအချံ ကျိဖးဒိၣ်အချံ မ့ၢ်အကဲမတၤလဲၣ် တၢ်န့ၣ်ဒုးတဲတဘၣ်ဘၣ် ဟဲလီၤတဲာ်ဝဲဒၣ်လၢယိၤကီၢ်တကပၤ လၢဂီၤခီန့ၣ်ဒီး ဘၣ်ဝဲဒၣ်ပှၤဒၢးလွံၢ်ဖျၢၣ်တဲဝဲဒၣ်, ဒီးလၢမုၢ်ဃ့လီၤတကပၤန့ၣ် ဘၣ်ကဒီးပှၤဒၢးခဲလၢာ်ယဲၢ်ဖျၢၣ်, ပှၤဘၣ်ဒိဝဲဒၣ်လွံၢ်ဂၤ, ဘၣ်ဒိဝဲဒၣ်ဒိၣ်ခိၣ်ဒိၣ်ဆံးခံဂၤ, ဘၣ်ဒိနးတချုးခံဂၤန့ၣ်လီၤ. ကဲ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး အဝဲမဟါဝါအကရူၢ်ခိၣ် အမံၤလၢ မွန်တရံ สุขสะอาด အဝဲပာ်ဖျါထီၣ်ဝဲဒၣ်ကကါအံၤ ပှၤပှၤခးလီၤသးတဲာ်နံၤတဲာ်နၤ 24 နၣ်ရံၣ်ညါတဲဝဲ, စးထီၣ်လၢမုၢ်ဂီၤန့ၣ် တုၤလၢဆၢကတီၢ်နၣ်ရံၣ်ခါခါအံၤ, အဃိသတးဒီးန့ၣ် တဲဝဲဒၣ် ပှၤသဝီဖိလၢ ဘၣ်ဒိဘၣ်ထံး ပကတဲတ့ၢ်မးလၢ ဘၣ်သဂၢၢ်ဒီးတၢ်ကီတၢ်ခဲလၢတၢ်ဒုးတၢ်ယၤတဘျီညါအံၤန့ၣ် လီၤဆီဒၣ်တၢ် ကိးဝဲဒၣ် မူၤထံကၣ် အတၢ်လီၢ် ဘၣ်မတၤလဲၣ် တဲဝဲဒၣ်မူၤထံကၣ်န့ၣ် အအိၣ်ဘုးတၢ်လိာ်သးဒီးသူမှဲကျိ တဲဝဲ ဝံၤဘျီန့ၣ် สำหรับชาวบ้านที่อยู่ในวิถีกระสุน หรือพื้นที่เสี่ยงให้อพยพออกมาอยู่บ้านญาติที่ปลอดภัยแล้ว မ့မ့ၢ်ပှၤဒၢးပှၤလီၢ်လၢအအိၣ်လိၤလိာ်သးဒီးကျိခိၣ်ဟဲလီၤလိၤသ့ၣ်တဖၣ်န့ၣ်ဒုး ပသုးကွံာ်အလီၢ်အကျဲ လဲၤအိၣ်ကွံာ်လၢအဘူးအတံၢ်ဒၢးလံ တဲဝဲဒၣ်. အဝဲန့ၣ်ကရူၢ်ခိၣ်တၢ်ပာ်ဖျါ ဝံၤဘျီန့ၣ်ဒီး ကရူၢ်ခိၣ်ပာ်ဖျါကဒီးဝဲဒၣ်ကကါအံၤ ခါခါအံၤခီန့ၣ်ဒီး ပပာ်ဖှိၣ်လီၤပသး ပှၤဒီးပၢပြးပှၤသ့ၣ်တဖၣ်မး ပှၤလၢဟးဆှၣ်တၢ်န့ၣ် အိၣ်ဝဲဒၣ် หมู่ที่ 1 หมู่ที่ 2 หมู่ที่ 4 หมู่ที่ 9 အဝဲန့ၣ်မ့ၢ်ဝဲဒၣ်ပှၤလၢအဟးဆှၣ်တၢ်သ့ၣ်တဖၣ် ဟးဆှၣ်တၢ်တပူၤဃီဒီး ယိၤသုးဖါကံၣ် ရၣ်ထမနူ ပၣ်ဃုာ်ဒီးတီဆီဒီသၢလွံၢ်ဃု တဲဝဲဒၣ် လၢတၢ်လီၢ်လၢအအိၣ်ဒီးတၢ်လီၤဘၣ်ယိၣ်သ့ၣ်တဖၣ်န့ၣ် မ့မ့ၢ်သဝီလၢအအိၣ်လၢတၢ်လီၤဘၣ်ယိၣ်န့ၣ်ဒုး အိၣ်ဝဲဒၣ်ခံတီၤ ကိးဝဲဒၣ် หมู่ที่ 4 ဒီး หมู่ที่ 9 သဝီဖိခဲလၢာ်န့ၣ် အိၣ်ဝဲဒၣ်ပှၤဒၢးအဖျၢၣ် 405 တဲဝဲဒၣ်လၢမုၢ်ဂီၤန့ၣ် ကွဲးလီၤဝဲဒၣ် 在ช่วงเช้ามีกระสุนปืนกลยิงข้ามมายังบ้านของนางฮอม เมืองใจเงิน อายุ 67 ปี เลขที่ 215 กระสุนตกใส่หลังคา ทะลุมาจนถึงฝ้าเพดานบ้าน တဲဝဲဒၣ်ဖဲမုၢ်ဂီၤန့ၣ်ဒီး ကျိချံปืนกลနီၤ လၢပှၤခးလီၤတၢ် အချံအခိၣ်န့ၣ် ဟဲလီၤတဲာ်ဘၣ်ဝဲဒၣ် လၢမုၢ်ဂၤတဂၤ အမံၤလၢ นางฮอม นามสกุล န့ၣ် เมืองใจเงิน အသးအိၣ်ဝဲဒၣ် 67 နံၣ် အဟံၣ်နီၣ်ဂံၢ် 215 ဟံၣ်န့ၣ် အဝဲဝံသးစူၤ ကျိချံန့ၣ် လီၤတဲာ်ဘၣ်ဝဲဒၣ်ဒီးအခိၣ်ထူၣ်ဖျိ ဒီးလီၤတဲာ်အိၣ်တ့ၢ်ဝဲဒၣ်ဖဲ ယိၤကိးဝဲဒၣ် ฝ้า မ့ၢ်နီၤ ဖဲတၢ်ဒီသဒၢဂၤတၢ်ကိၢ်အလီၢ် ဖဲတၢ်လီၢ်တတီၤန့ၣ်န့ၣ်လီၤ. ပှၤဒၢးခံဖျၢၣ်တဖျၢၣ်န့ၣ် လၢကျိချံဟဲလီၤတဲာ်ဘၣ်န့ၣ် အမံၤလၢ นายนิสัน สุภาพ အသးအိၣ် 52 နံၣ် အဟံၣ်နီၣ်ဂံၢ် 161 မ့မ့ၢ်လၢပှၤဒၢးသၢဖျၢၣ်တဖျၢၣ်န့ၣ် ဟံၣ်ကစၢ်မံၤလၢ นางสาวเจียววลี เมืองใจเงิน အသးအိၣ်ဝဲဒၣ် 61 နံၣ် ဟံၣ်နီၣ်ဂံၢ် 268 ဒီးပှၤဒၢးလွံၢ်ဖျၢၣ်တဖျၢၣ်န့ၣ် ဟံၣ်ကစၢ်မံၤလၢ นายก่อ เมืองใจเงิน အသးအိၣ်ဝဲဒၣ် 71 နံၣ် ဟံၣ်နီၣ်ဂံၢ်န့ၣ် 256 ပှၤဒၢးသ့ၣ်တဖၣ်န့ၣ် အိၣ်ဘူးလိာ်သးလီၤ. ဝံၤဘျီန့ၣ်ဒီး တဲဝဲဒၣ်လၢခဲလၢာ်န့ၣ် အိၣ်ဝဲဒၣ် ခဲလၢာ်န့ၣ် ပှၤဒၢးလွံၢ်ဖျၢၣ် ဒီးပှၤဒၢးလွံၢ်ဖျၢၣ်အံၤန့ၣ် အိၣ်ဝဲဒၣ်လၢ หมู่ที่ 9 အတၢ်ပၢပူၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ อยู่ในพื้นที่หมู่ที่ 9 บ้านแม่กนกิน ตำบลมหาวัน จังหวัดตาก ถูกกระสุนปืนกลไม่ทราบชนิด ยิงข้ามมาฝาผนังบ้านและข้าวของเสียหาย ได้รับความเสียหาย ပှၤဒၢးပှၤလီၢ်သ့ၣ်တဖၣ်န့ၣ်ဒီး တဲဝဲဒၣ်ကျိချံ လၢပှၤခးလိာ်သးန့ၣ်ဒီး ဟဲဖျိးဘၣ်ပှၤဒၢးခိၣ်အိၣ်က့ၤ ဟဲဘၣ်ဝဲဒၣ်ပှၤဒၢးကပိာ်ဒၢးကပၤ ထူၣ်မုၢ်ထူၣ်ဖျိဟးဂူာ်ဟးဂီၤ ဒီးပှၤတၢ်ဖိတၢ်လံၤလၢဒၢးပူၤသ့ၣ်တဖၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ ပှၤမၤတၢ်ကစီၣ်လဲၤနုာ်လီၤကွၢ်ဝဲဒၣ်တၢ်ကဲထီၣ်သးအလီၢ် ဖဲသဝီမဲၢ်ကိက့လၢမုၢ်ဃ့လီၤဟါလီၤခီတကပၤန့ၣ် ဖဲန့ၣ်န့ၣ်ဒီးတဲဝဲဒၣ် ကျိန့ၣ်သီၣ်ဒံးဒၣ်တၢ်ထုးထုးထုးကလာ်လီၤ. အဃိသတးဒီးန့ၣ်ဒီး တဲဝဲဒၣ် ได้ยินเป็นระยะระยะ จวบจนเวลา 15.21 นาที ได้มีกระสุนปืน ค. ဘၣ်ဝဲဒၣ်ဖဲမုၢ်ဃ့လီၤ 3 နၣ်ရံၣ် 21 ပနံးန့ၣ် တဲဝဲဒၣ်ဖဲန့ၣ်န့ၣ်ဒီး ကျိဖးဒိၣ်ချံ 81 မမ ဟဲလီၤတဲာ်ဝဲဒၣ်လၢယိၤကီၢ် ကၠီၤကၠိဝဲဒၣ်ဒီးထံကျိနံၤန့ၣ် အမ့ၢ် 200 အဃိသတးဒီးန့ၣ် တဲဝဲ จนทำให้ชาวเมียนมาที่อาศัยอยู่ฝั่งประเทศไทย ได้รับบาดเจ็บจากกระสุนปืนสี่ราย 81 မမ ဟဲလီၤတဲာ်လၢယိၤကီၢ်န့ၣ်ဒီး ဘၣ်ဒိဝဲဒၣ်ပှၤကီၢ်ပယီၤ လၢအအိၣ်ဝဲဒၣ်လၢထံကျိနံၤသ့ၣ်တဖၣ်န့ၣ် လွံၢ်ဂၤ တိခိၣ်တဂၤန့ၣ် ကဲဖိသၣ်ပိာ်ခွါ เด็กชาย มิว เมียะเมียะ အဝဲန့ၣ် အိၣ် 11 နံၣ်, တၢ်တဂၤန့ၣ်ဒုးတဲဝဲဒၣ်ဘၣ်ဒိနးတချုးလီၤ ဘၣ်ဒီးကျိဖးဒိၣ်အက့ၢ်, ဝံၤဘျီန့ၣ်ဒီး စဖိၣ်ခွါအခံကိၢ်လၢအဆွဲတကပၤန့ၣ် လီၤလဲာ်ဃီလီၤတဲဝဲဒၣ်, ဝံၤဘျီန့ၣ်ဒီးဘၣ်ဒီးကျိက့ၢ် လၢအမိၢ်ပှၢ်လိၤတဘျုးတီၤ, ခံဂၤတဂၤန့ၣ် တၢ်တဂၤန့ၣ် အပိာ်မုၣ်မံၤလၢ เด็กหญิง အဖၠူၣ် အသးအိၣ်ဝဲဒၣ် 7 နံၣ်, တၢ်တဂၤအံၤဘၣ်ဒိနးတချုးက့ၤလီၤ. บริเวณต้นขาซ้าย และแขนทั้งสองข้าง ต้นขาซ้าย အခီၣ်ကံၣ်ဒုၣ်လၢအစ့ၣ်တကပၤ, ဝံၤဘျီန့ၣ်ဒီး အစုခံပၤလၢာ် ဘၣ်ဒီးကျိအက့ၢ် တဲဝဲဒၣ်, နးတချုး တၢ်ခံဂၤအံၤန့ၣ်, သၢဂၤတဂၤန့ၣ် အမံၤလၢ เด็กหญิง ยูยู အသးအိၣ် 13 နံၣ်, တၢ်တဂၤအံၤန့ၣ်ဒီး ได้รับบาดเจ็บบริเวณเอวขวาด้านหลัง လၢ ယီဒ့လၢအဆွဲတကပၤ လၢအချၢဃံ, ဝံၤဘျီန့ၣ်ဒီး လၢအကတၢၢ်တဂၤ အမံၤဝဲဒၣ်လၢ နါမးအ့ အသးအိၣ်ဝဲဒၣ် 48 နံၣ်, တၢ်တဂၤအံၤန့ၣ်ဒီး ဘၣ်ဒီးကျိအက့ၢ် ဖဲအခီၣ်ဒုၣ်သၣ်လၢအဆွဲတကပၤ, ပှၤလွံၢ်ဂၤလၢာ်အံၤန့ၣ် မ့ၢ်ဝဲဒၣ်ပှၤကီၢ်ပယီၤဖိခဲလၢာ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်လၢယိၤပၢပြးတကပၤ ယိၤသုးဖါကံၣ် ทหารราชมนู ပၣ်ဃုာ်ဝဲဒၣ်ဒီးတီဆှီဒီ 346 အသုဝဲသ့ၣ်တဖၣ်န့ၣ်ဒီး လဲၤဆှၢဝဲဒၣ်ပှၤဘၣ်ဒိလွံၢ်ဂၤအံၤန့ၣ် လၢ อนามัย ဒူသဝီတၢ်ဆါဟံၣ်, ဝံၤမးန့ၣ်ဒီး ဘၣ်လဲၤဆှၢတီၤကဒီးဝဲဒၣ် လၢမဲဆီးတၢ်ဆါဟံၣ်, လီၤဆီဒၣ်တၢ်ပှၤလၢအနာ်သ့ၣ်တဖၣ်န့ၣ် ဒ်သိးဒီးကဒိးန့ၢ်ဘၣ် တၢ်ကူစါယါဘျါ ချုးလီၤခံန့ၣ်လီၤ. ဝံၤဘျီန့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး လၢ ราชมนู အခိၣ် အမံၤလၢ พันเอก ชนาการ แสงสอน အဝဲလဲၤနုာ်လီၤဝဲဒၣ်လၢတၢ်လီၤတဲာ်တၢ်ဘၣ်ဒိဘၣ်ထံးသ့ၣ်တဖၣ် အလီၢ်စ့ၢ်ကီး, ဝံၤဘျီန့ၣ်ဒီး အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် တဲဝဲခါခါအံၤန့ၣ် လၢပဝဲဒၣ်ယိၤသုးတကပၤ ပခး ပတဲလဲၣ် ပခးဟ့ၣ်ပလီၢ်ကဒါက့ၤ လၢကညီကီၢ်တကပၤ ဒီးကျိ 120 မမ အချံခဲလၢာ်လွံၢ်ဖျၢၣ် ပခးန့ၣ် ဒ်သိးဒီးပဟ့ၣ်ပလီၢ်အသုဝဲသ့ၣ်တဖၣ် ပဒုးသ့ၣ်ညါအသုဝဲသ့ၣ်တဖၣ် လၢသုတၢ်ခးလိာ်သးအံၤန့ၣ် ကျိချံဟဲလီၤတဲာ်လၢယိၤကီၢ် ဘၣ်ဒိဘၣ်ထံးပှၤဒၢးပှၤလီၢ်ဒီးပှၤသးသမူသ့ၣ်တဖၣ်န့ၣ်လီၤ. ခီဖျိလၢတဲဝဲဒၣ်ကဲဝဲလၢန့ၣ်တကပၤ ကဒဲကဒဲတၢ်ဘံဘူစၢၤသၢ အဃိန့ၣ်ဒီး တၢ်ခီပညီတမ့ၢ်တၢ်ဘံဘူဒီးယိၤဘၣ်မး, ခီဖျိလၢန့ၣ်ကပၤတၢ်ဘံဘူစၢၤသၢအဃိန့ၣ်ဒီး လၢယိၤသုးတကပၤကွဲးထီၣ်ဝဲဒၣ်လံာ်ထီဒါဆူ TBC လၢပယီၤသ့ၣ်တဖၣ်အအိၣ် ဒ်သိးဒီးကသုးကွံာ်တၢ်ဒုးအမဲာ်သၣ်နုာ်ယီၤဃီၤလၢန့ၣ်တကပၤတစဲးဖိ, ဒ်သိးဒီးအသုတဘၣ်ဒိဘၣ်ထံးပှၤအိၣ်လၢယိၤကီၢ်တကပၤတဂ့ၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် เฉพาะกิจราชธรรมนูญအခိၣ် အဝံသးစူၤတမ့ၢ်ဘၣ် กองกำลังนเรศวรအခိၣ် သုးခိၣ်ကျၢၢ်လၢအဂၤတဂၤ အမံၤလၢ မံတြံ ဆူပရံဆါ အဝဲပာ်ဖျါထီၣ်ဝဲဒၣ်ဖဲမုၢ်ဃ့ၢ်လီၤ 4 နၣ်ရံၣ် အမံးနံး 10 န့ၣ်ဒီး တဲဝဲဒၣ်တၢ်ဒုးလိာ်သး တဘျီညါအံၤန့ၣ် ကဲထီၣ်ဝဲဒၣ်သးလၢကညီကီၢ် လၢပယီၤ ဒီးကညီသုးပာ်ဖှိၣ်သ့ၣ်တဖၣ်လၢတၢ်လီၢ်မ့ၢ်လၢပၢ် ကညီကီၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢဖဲတၢ်ခးလိာ်သးအဆၢကတီၢ်ခါန့ၣ် ကျိချံပှၤသၣ်သ့ၣ်တဖၣ်ဟဲလီၤတဲာ်ဝဲဒၣ်လၢယိၤကီၢ် ဒီးတယာ်တဘၣ်ဒံးဘၣ် မ့ၢ်ကျိချံအခိၣ်သၣ်ဃံန့ၣ်မ့ၢ် ကျိမတၤဒ်လဲၣ် တဘၣ်တၢ်သ့ၣ်ညါဝဲဒၣ်ဒံးဘၣ် ဟဲလီၤတဲာ်ဝဲဒၣ်လၢ သဝီဘၣ်မှ့ၣ်မဟါဝိ ဖဲန့ၣ်န့ၣ်ဒီး တဲဝဲဒၣ်ဘၣ်ဒိဘၣ်ထံးဝဲဒၣ်ပှၤကီၢ်ပယီၤဖိလၢအအိၣ်လၢယိၤကီၢ်သ့ၣ်တဖၣ်န့ၣ်လီၤ. ဖဲတၢ်ကဲထီၣ်သးဝံၤန့ၣ် พลตรี ไมตรี ชูปรีชา အဝဲဒုးသ့ၣ်ညါကဒီးဝဲဒၣ် သုးခိၣ်ဖးဒိၣ် သုးဟီၣ်ကဝီၤနီၣ်ဂံၢ် 3 အခိၣ် ကိးဝဲဒၣ်မံၤလၢ พลโท วรเทพ บุญยะ အဒုးသ့ၣ်ညါဝဲဒၣ် ဝံၤဘျီန့ၣ် ဃ့ဝဲဒၣ် တၢ်ခွဲးတၢ်ယာ်လၢပကခးဟ့ၣ်ပလီၢ်လၢန့ၣ်တကပၤ လၢ 120 မမ အချံခဲလၢာ်လွံၢ်ထံၣ်န့ၣ်လီၤ. ဘၣ်ဆၣ်သနာ်က့ကျိတခါအံၤန့ၣ် အဝဲဒၣ် เฉพาะกิจราชธรรมนูญအခိၣ်ဃ့ထီၣ်ဝဲဒၣ်တမ့ၢ်လၢကျိချံလၢ 120 မမ လၢလဲၤလီၤတဲာ်ဒီးဘၣ်သံပှၤကညီတမ့ၢ်ဘၣ်, မ့ၢ်ဒၣ်ကျိလၢအိၣ်ဒီးအခုၣ်လီၤ, ထဲအခုၣ်လီၤ, ခဲလၢာ်န့ၣ်လွံၢ်ဖျၢၣ် ခးဒီးဒုးသ့ၣ်ညါလၢန့ၣ်တကပၤတပျၢ်ဃီန့ၣ်လီၤ. ဝံၤဘျီကွဲးက့ၤဝဲဒၣ်လၢကတၢၢ်တဲဝဲဒၣ် ทั้งนี้ กองกำลังนเรศวรยืนยันว่า ยังคงปฏิบัติตามกฎการใช้กำลังอย่างเคร่งครัด ကိးဝဲဒၣ် ROE พร้อมติดตามสถานการณ์อย่างใกล้ชิด လၢယိၤသုး กองกำลังนเรศวร အခိၣ်တကပၤန့ၣ်ဒီး တဲဝဲဒၣ်လၢ ပမၤပိာ်ထွဲ ဒ်သိးဒီး ROE အတၢ်ဘျၢ ROE ခါန့ၣ် Rules of မတၤဒ်လဲၣ်နၤတၢ်တခါအံၤ ယဖးတဘၣ်ဘၣ် မတၤဒ် in အကတၢၢ်လၢ main န့ၣ် ယဖးတဘၣ်ဘၣ်. အဃိသတးဒီးန့ၣ်ဒီး တဲဝဲဒၣ်ပမၤပိာ်ထွဲဒ်သိးဒီး ROE အတၢ်ဘျၢဃ့ၢ်ဃီၣ်ဒီးကလာ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ် ထဲလၢယိၤကီၢ်တကပၤလီၤနီၤ, တၢ်ဘၣ်ဒိဘၣ်ထံး ပှၤဒၢးဟးဂီၤ ဒီးပှၤဘၣ်ဒိန့ၣ် အနးတချုးခံဂၤ, ဝံၤဘျီန့ၣ်ဒီး ပှၤဒၢးဟးဂီၤခဲလၢာ် ထူၣ်မူထူၣ်ဖျိမ့ၢ်နီၤ ခဲလၢာ်န့ၣ် ခွံဖျၢၣ်, ပကွၢ်လၢ video clip ပှၤတနီၤပာ်လီၤဃာ်ဝဲဒၣ် လၢအဟံၣ်ပူၤန့ၣ်ဒီး ကျိလီၤတဲာ်ဘၣ်အဒၢးမနုၤမတၤန့ၣ် ပှၤကိးကလူးကိးဖျီၣ်ရၣ်ထုးလၢကဲဆီ, အဝဲန့ၣ်ဒီးတၢ်အိၣ်သးလၢယိၤကီၢ်တကပၤ, ယဆိကမိၣ်သးဆူမဲာ်ညါတစဲးဘၣ်တဘၣ်ပယီၤတၢ်ကစီၣ် ကကွဲးလီၤဝဲဒၣ်လၢအလၢအပှဲၤသ့, တၢ်အိၣ်သးမၤသးကကလဲၣ်န့ၣ်မ့ၢ်နီၤ. လီၤလီၤဆဲး ပာ်ဖျါဒုးသ့ၣ်ညါဆိပာ်စၢၤ တံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.